နံၤလၢအဂ့ၤကိးဂၤဒဲးလီၤ. အဆိန့ၣ်န့ၣ်ဒီး စံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. ဂီၤထၢၣ်သၢတၢ်ဘူၣ်တၢ်ဘါဒ်သိးအံၤန့ၣ်န့ၣ်ဒီး ပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ပမ့ၢ်တပာ်သူၣ်ပာ်သးန့ၣ်န့ၣ်ဒီး ပဆၢထၢၣ်တန့ၢ်ဘၣ်. ဘၣ်မနုၤအဃိသတးလဲၣ်န့ၣ်န့ၣ်ဒီး ဘၣ်လၢပမံမုာ်အဆၢကတီၢ်လီၤ. ပထံၣ်ဘၣ်လၢပှၤတနီၤနီၤ အဝဲတဲယၤဒ်အံၤ, ဂီၤထၢၣ်သၢတၢ်ဘါန့ၣ်ဒီး သးဘါအကိးမုၢ်ဂီၤဒဲးလီၤ. ဘၣ်ဆၣ်သနာ်က့န့ၣ်န့ၣ် သးဘါလၢသးလီၢ်မံခိၣ်လၢယၤအဖီလာ်လီၤ. တနီၤနီၤန့ၣ် ဖဲလၢသးဖီအီၣ်တၢ်အဆၢကတီၢ်န့ၣ် သးဘါယွၤဂီၤထၢၣ်သၢအတၢ်ဘါ, ခီပညီန့ၣ် အိးထီၣ်ဝဲတခီခီဒီး ဖီအီၣ်တၢ်တခီခီလီၤ. ပှၤကအိၣ်ဝဲဒၣ်အါကလုာ်အါမံၤအါမျိုး လၢဂီၤထၢၣ်သၢတၢ်ဘါဒ်သိးအံၤ လၢပှၤကဘါအီၤလီၤ. ဘၣ်ဆၣ်သနာ်က့ဒီး ပနာ်သပှၢ်ကတၢၢ်စ့ၢ်ကီးလၢ ပှၤလၢအပလၢၢ်ဘၣ်ကစၢ်ယွၤအတၢ်ဆိၣ်ဂ့ၤ, ပှၤလၢအသ့ၣ်ညါဝဲလၢကစၢ်ယွၤအံၤန့ၣ် မ့ၢ်တၢ်စီတၢ်ဆှံအကစၢ်, မ့ၢ်တၢ်စိတၢ်ကမီၤအကစၢ်, ကစၢ်ယွၤလၢအသ့တၢ်လၢာ်န့ၣ်န့ၣ်ဒီး ယနာ်လၢ ဖဲပဘူၣ်ထီၣ်ဘါထီၣ်အီၤန့ၣ်န့ၣ်ဒီး ပမ့ၢ်အိၣ်လၢတၢ်သညိးသပှၢ်အပူၤန့ၣ်ဒီး ကမ့ၢ်တၢ်လၢအဂ့ၤလီၤ. ပထံၣ်ဘၣ်လၢပှၤအိၣ်ဝဲဒၣ်တနီၤနီၤ အဝဲသ့ၣ်န့ၣ်န့ၣ်ဒီး မ့ၢ်ဘူၣ်ထီၣ်ဘါထီၣ်ဝဲဒၣ်ယွၤ အကစၢ်ယွၤန့ၣ်န့ၣ်ဒီး ဆ့ၣ်နီၤဝဲသညိးသပှၢ်, တဘျီဃီန့ၣ်န့ၣ်ဒီး ဘူၣ်ထီၣ်ဘါထီၣ်ဝဲဒၣ်လၢတၢ်သညိးသပှၢ်အပူၤလီၤ. မ့မ့ၢ်ပကစၢ်ယွၤ ပသ့ၣ်ညါလၢမ့ၢ်ဝဲဒၣ် ကစၢ်ယွၤလၢအသံဒီး ဂဲၤဆၢထၢၣ်သမူထီၣ်က့ၤ မ့ၢ်ပှၤလၢအမၤနၢၤတၢ်သံ ဒီးကတဲာ်ကတီၤန့ၢ်ပှၤတၢ်အုၣ်က့ၤခီၣ်က့ၤတၢ်မူအထံအအိၣ်သ့တဂၤအဃိဒီး ဖဲပဘူၣ်ထီၣ်ဘါထီၣ်အခါန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢပာ်သူၣ်ပာ်သးလၢတၢ်သညိးသပှၢ်အပူၤန့ၣ်တက့ၢ်. ယဆိကမိၣ်လၢယကဘါယွၤလၢ line ဖီခိၣ်လီၤ. ဘၣ်ဆၣ်အဆံးတပ့ၤဘၣ်. ဘၣ်မနုၤအဃိလၢအဆံးတပ့ၤလဲၣ်န့ၣ်န့ၣ်ဒီး တုၤလၢယအိၣ်လၢဟံၣ်န့ၣ်န့ၣ်ဒီး ယခီၣ်ဆါမ့ၢ်နီၤ. ယခီၣ်ဆါတဘျီဃီန့ၣ်ဒီး ယအိၣ်လၢဟံၣ်, ယအိၣ်လၢဟံၣ်ဒီး ယဘါယွၤလၢ line ဖီခိၣ်န့ၣ်န့ၣ်ဒီး line ပၠးတဘျီတဘျီန့ၣ်န့ၣ် ယသးဘၣ်တံာ်တာ်, တဘျီဘျီန့ၣ်န့ၣ်ဒီး တၢ်သီၣ်ထီသီၣ်ထီလီၤဘျီဒီး ယသးန့ၣ်န့ၣ်ဒီး အခီပညီန့ၣ်န့ၣ် ဒံဝ့ၤဒံဝီၤ, တဘျီန့ၣ် ပကတိၤဘၣ်တၢ်ဒီးပဖိပလံၤသ့ၣ်တဖၣ်, အဃိန့ၣ်ဒီး ပတၢ်ဆိကမိၣ်ဆိကမး ပအာရုံတရၢန့ၣ်န့ၣ် ဃ့ၢ်ထီၣ်ဃ့ၢ်လီၤဘျီန့ၣ်န့ၣ်ဒီး ပတၢ်အဆံးတပ့ၤန့ၢ်ဝဲဘၣ်နီၤ. အဃိန့ၣ်ဒီး ယနာ်လၢပှၤလၢအဟဲလၢ တၢ်ဘါယွၤသရိာ်မ့ၢ်ဂ့ၤ, ပှၤလၢအိၣ်လၢဟံၣ်လၢဃီလၢဘူၣ်သကိးဘါသကိးယွၤဒီးပှၤလၢ န့ၣ်န့ၣ် line ဖီခိၣ်မ့ၢ်ဂ့ၤ, ယနာ်လၢအဝဲသ့ၣ်တဖၣ်ထီဘိန့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ဆ့ၣ်နီၤဝဲဒီးဒိကနၣ်တၢ် ဒီးတဘျီဃီန့ၣ် မၤန့ၢ်သးအတၢ်ဂံၢ်တၢ်ဘါ ခီဖျိလၢဒိကနၣ်ယွၤအကလုၢ်ကထါလီၤ. ယနီၢ်ကစၢ်ဒၣ်ယဲ ဖဲလၢယအိၣ်လၢတၢ်ဆါဟံၣ်အခါစ့ၢ်ကီးန့ၣ်န့ၣ်ဒီး ယဟါမၢ်ဖဲန့ၣ်တသီခံသီလၢ COVID ဘၣ်ယၤ, ဒီးယဂဲၤဆၢထၢၣ်တန့ၢ်ဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး ယသ့ၣ်ညါလၢ ယကျဲးစၢး ဒ်သိးယကမၤန့ၢ်သးအတၢ်ဂံၢ်တၢ်ဘါအဂီၢ်, ဘၣ်မနုၤန့ၣ် သရၣ်အီၤဟ့ၣ်အိၣ်မူအခါန့ၣ် အဝဲတဲဒၣ်ဒ်အံၤ, နီၢ်ခိအတၢ်အီၣ်တၢ်အီန့ၣ်န့ၣ် ဟ့ၣ်ဒီးတၢ်ဂံၢ်တၢ်ဘါလၢ နီၢ်သးတသ့ဘၣ်. မ့မ့ၢ်နီၢ်သးအတၢ်ဂံၢ်တၢ်ဘါန့ၣ် ဟ့ၣ်ထီၣ်ဝဲဒၣ်တၢ်ဂံၢ်တၢ်ဘါလၢနီၢ်သးမ့ၢ်ဂ့ၤ, ဟ့ၣ်ထီၣ်ဝဲတၢ်ဂံၢ်တၢ်ဘါလၢနီၢ်ခိမ့ၢ်ဂ့ၤသ့လီၤ. အဝဲအံၤန့ၣ်မ့ၢ်ယအၢၣ်လီၤတူၢ်လိာ်စဲကဲလီၤ. ဘၣ်မနုၤတုၤပနၢ်ဟူကစၢ်ယွၤအကလုၢ်ကထါန့ၣ်န့ၣ်ဒီး မၤသးလၢပသးအသဟီၣ် ပသးအဂံၢ်န့ၣ်ဆူၣ်ထီၣ်ဝဲဒၣ် လၢပကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်န့ၣ်လီၤ. အဃိဒီး တဂီၤညါအံၤန့ၣ်န့ၣ်ဒီး ယဃုထၢလံာ်စီဆှံတတီၤ ဖဲလံာ် 1 ကွဲးနီၣ်တၢ် အဆၢဒိၣ် 11 အဆၢဖိ 16 ဒီးအကတီၢ်ဖဲန့ၣ် စီၤဒၤဝံးအိၣ်ဝဲလၢတိာ်ပူၤ, ဒီးပှၤဖလ့ၡသးဖိအပှၤပၢၤတၢ်ဖိတတီၤအိၣ်ဝဲလၢဘ့းသလ့ဃ့ၣ်အပူၤလီၤ. ဒီးစီၤဒၤဝံးဆၢတၢ်, ဒီးစံးဝဲဒၣ်, မ့ၢ်မတၤကဒုးအီယၤလၢဘ့းသလ့ဃ့ၣ်အထံပူၤအထံ လၢအအိၣ်ဝဲလၢပဲတြီအဃၢၤန့ၣ်တဂၤလဲၣ်. ဒီးပှၤသၢဂၤန့ၣ်ဃ့ၢ်ဖိ ဃ့ၢ်ဖိဖျိ ဃ့ၢ်ဖျိ ပှၤဖလ့ၡသးဖိအသုးမုၢ်, ဒီးဒၢးထံလၢဘ့းသလ့ဃ့ၣ်အထံပူၤ လၢအအိၣ်ဝဲလၢပဲတြီအဃၢၤ, ဒီးဟံးန့ၢ်ဝဲဒီးစိာ်ဝဲဆူစီၤဒၤဝံးအအိၣ်လီၤ. ဘၣ်ဆၣ်ဒီးစီၤဒၤဝံးတအီဘၣ်, ဒီးလူလီၤဝဲလၢယွၤအဂီၢ်လီၤ. မ့ၢ်တၢ်ဆၢကတီၢ်တကတီၢ်ဖဲလၢ စီၤဒၤဝံးအဝဲဘၣ်ဃ့ၢ်ဝဲဒၣ်လၢ စီၤစီလူးအမဲာ်ညါန့ၣ်လီၤ. ဘၣ်ဆၣ်သနာ်က့ဒီးဖဲစီၤစီလူးသံဒီး ပှၤဂီၢ်မုၢ်အံၣ်စရ့လးတဖၣ်န့ၣ် ဟဲမၤဃူမၤဖိးက့ၤအသးဒီး စီၤဒၤဝံးအဆၢကတီၢ်စ့ၢ်ကီးန့ၣ်လီၤ. ဒီးပှၤအစူၢ်သ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ဟဲက့ၤဒီးမၤသကိးတၢ်ဒီးစီၤဒၤဝံးန့ၣ်လီၤ. ဖဲန့ၣ်အဆၢကတီၢ်န့ၣ်န့ၣ်ဒီး စီၤဒၤဝံး အဝဲအိၣ်ဝဲဒၣ်လၢတိာ်ပူၤန့ၣ်လီၤ. အဝဲကွၢ်စိဃီၤဝဲဒၣ် တၢ်ဆူဘ့းသလ့ဃ့ၣ် ဖဲလၢအဒုၣ်အဒါဖလ့ၡသးတဖၣ် ခိးတၢ်အလီၢ်လီၤ. ဘ့းသလ့ဃ့ၣ်မ့ၢ်စီၤဒၤဝံးအအိၣ်ဖျဲၣ်ထီၣ်အလီၢ်ဒီး အဝဲသ့ၣ်နီၣ်ထီၣ်က့ၤ အဝဲသ့ၣ်နီၣ်ထီၣ်ဝဲဒၣ် ဘ့းသလ့ဃ့ၣ်ဒိၣ်မးအဃိန့ၣ်န့ၣ်ဒီး လၢတၢ်မိၣ်န့ၢ်သးလီဝဲ ဟဲထီၣ်ဝဲဒၣ်ဒီး ဟဲထီၣ်ဖျဲးဝဲဒၣ်လၢအကိာ်ပူၤ မ့ၢ်မတၤကဒုးအီယၤလၢဘ့းလဟ့ၣ်အထံပူၤ, အထံလၢအအိၣ်လၢပဲတြီအဃၢတဂၤလဲၣ်. အဝဲန့ၣ်န့ၣ်ဒီး ဟဲထီၣ်ဖျဲးဝဲဒၣ်လၢ စီၤဒၤဝံးအကိာ်ပူၤ, လၢအဝဲသ့ၣ်နီၣ်ထီၣ်က့ၤဝဲဒၣ် ထံဖိထံလၢအအိၣ်ဝဲဒၣ်လၢဘ့းလဟ့ၣ်န့ၣ်လီၤ. လၢတၢ်သယုၢ်သညိဒီး အဝဲတၢ်မိၣ်အီဘၣ်အသးလၢဘ့းလဟ့ၣ်အထံအဃိန့ၣ်လီၤ. ပှၤဖိသၣ်ခွါ 30 အခိၣ် ပသ့ၣ်ညါစ့ၢ်ကီးလၢ အဝဲသ့ၣ်နၢ်ဟူဝဲဒၣ် ပှၤဖိသၣ်ခွါ 30 အခိၣ်သၢဂၤန့ၣ်န့ၣ် အဝဲသ့ၣ်န့ၣ်န့ၣ် နၢ်ဟူဝဲဒၣ်လၢ စီၤဒၤဝံး တၢ်မိၣ်ဆၢအီအသး ဆၢမိၣ်န့ၢ်သးလီဝဲဒၣ် တဘျီဃီန့ၣ် တကွၢ်လၢၤအသးသမူဘၣ်, ဃ့ၢ်ဝဲ ဒီးတဘျီဃီန့ၣ် လဲၤဖျိကွံာ်ဝဲဒၣ်ဒုၣ်ဒါ လၢကျဲစၢၤ ဒုၣ်ဒါအကျဲစၢၤ ဒီးမၤန့ၢ်ထံ ဒီးဟဲက့ၤစိာ်ဝဲဒၣ် ဟ့ၣ်လီၤဝဲဒၣ်ဆူစီၤဒၤဝံးအစုပူၤန့ၣ်လီၤ. ထံတခွး ဖဲလၢစီၤဒၤဝံးဟဲထီၣ် ကအီဝဲအဆၢကတီၢ်န့ၣ် ဟံးထီၣ်ဝဲဒၣ်ဒီးကအီဝဲဒၣ်အဆၢကတီၢ်န့ၣ် တၢ်ထံၣ်လီၤက့ၤတၢ်ဂံၢ်စၢ်ဘါစၢ်တဖၣ်, တၢ်ပီၢ်ယၢ်လီၤက့ၤသးတဖၣ် အိၣ်ထီၣ်ဝဲဒၣ်လၢအသးကံၢ်ပူၤန့ၣ်လီၤ. အဝဲတအီလၢၤဝဲဘၣ်. မ့မ့ၢ်ဂၢ်လီၤကွံာ်ဝဲဒၣ်လၢကစၢ်ယွၤအဂီၢ်န့ၣ်လီၤ. တၢ်ဂ့ၢ်န့ၣ်စံးဘၣ်ပှၤ ထံတခွးလၢစီၤဒၤဝံးအစုပူၤ, တဂီၤညါအံၤ ပကမၤလိတၢ်ဂ့ၢ်လၢအမ့ၢ်ဒၣ် ထံတခွးလၢစီၤဒၤဝံးအစုပူၤ, တၢ်နီၤဖးတၢတဘီလၢပကမၤလိဒီးဟံးန့ၢ်သးအတၢ်ဂံၢ်တၢ်ဘါန့ၣ် ဒုးထံၣ်လီၤက့ၤအသးလၢအဝဲကဘၣ်ညိကွံာ်တၢ်အဲၣ်လီၤသးန့ၣ်လီၤ. ဒုးထံၣ်လီၤက့ၤအသးလၢအဝဲကဘၣ်ညိကွံာ်ဝဲဒၣ်တၢ်အဲၣ်လီၤသးန့ၣ်လီၤ. ထံပူၤအထံလၢဘ့းလဟ့ၣ်န့ၣ်မ့ၢ်ဝဲဒၣ်ထံလၢအဝဲအီညီနုၢ်ဝဲထီဘိစ့ၢ်ကီးန့ၣ်လီၤ. ဖဲအဝဲဟဲက့ၤဝဲဒၣ်လၢအဖိသၣ်အခါန့ၣ် အဝဲလဲၤကွၢ်ဝဲဒၣ်သိမ့ၢ်ဂ့ၤ, ဟဲက့ၤလၢတၢ်ဒုးပျီမ့ၢ်ဂ့ၤ, ဘ့းလဟ့ၣ်အထံပူၤန့ၣ်န့ၣ်ဒီး အထံန့ၣ်မ့ၢ်ထံဝဲလၢအဒုးခုၣ်လီၤအသးဒီးမၤဟါမၢ်ကွံာ်ဝဲဒၣ် တၢ်ဘှံးသူၣ်တီၤသးသ့ၣ်တဖၣ်န့ၣ်လီၤ. ထံလၢအဝဲအီဝဲဘဲ ဒီးမိၣ်အီဘၣ်အသးအံၤန့ၣ် တဘၣ်တၢ်ဒၢးန့ၢ်အီၤညီညီကဒၣ်ဖိဘၣ်. ပသ့ၣ်ညါလၢဒုၣ်ဒါပှၤဖလံၡသးအိၣ်ဝးတရံး ဝ့ၢ်ဘ့းလဟ့ၣ်အဆၢကတီၢ်န့ၣ်န့ၣ်ဒီး တၢ်ဘၣ်ယိၣ်အိၣ်ဝဲဒၣ်အဆၢကတီၢ်, ဒီးဖဲန့ၣ်န့ၣ် တၢ်လီၤပျံၤအဆၢကတီၢ် ပှၤအဆူၣ်သၢဂၤအံၤန့ၣ်န့ၣ်ဒီး ညိကွံာ်အသးလၢအဂီၢ်လီၤ. ဖဲန့ၣ်န့ၣ် အဝဲသ့ၣ်ဟဲက့ၤတုၤဝဲတဘျီဃီန့ၣ် လဲၤဆှံဝဲ လဲၤဒၢၣ်ဒီးထံ, လဲၤဆှံဝဲဒၣ်ထံဝံၤ ဒီးဟဲက့ၤဝဲဒၣ်တုၤဘၣ်ဆၢဘၣ်ကတီၢ်တဘျီဃီန့ၣ် ပသ့ၣ်ညါစ့ၢ်ကီးလၢ စီၤဒၤဝံးကအီဝဲဒၣ်ထံအဂီၢ်န့ၣ်န့ၣ်ဒီး အဝဲထံအဝဲအံၤန့ၣ်န့ၣ်ဒီး တမ့ၢ်လၢပှၤသုးမုၢ်အဂီၢ်ဘၣ်, ပှၤထဲတဂၤဧိၤ, ပှၤထဲတဂၤဧိၤအတၢ်မိၣ်န့ၢ်သးလီန့ၣ်လီၤ. မ့ၢ်ပှၤလၢအကါဒိၣ်သၢဂၤ, ပှၤသၢဂၤလၢအလဲၤဟံးထံစ့ၢ်ကီးန့ၣ်န့ၣ်ဒီး မ့ၢ်ပှၤလၢအကါဒိၣ်, ဒီးအတၢ်တူၢ်ဆါခီၣ်ဆါအသး အံၤန့ၣ်န့ၣ်ဒီး တမ့ၢ်လၢပှၤဂီၢ်မုၢ်အဂီၢ်ဘၣ်, မ့ၢ်ဒၣ်ထဲပှၤတဂၤဧိၤအဂီၢ်န့ၣ်လီၤ. ယသ့ၣ်နီၣ်ထီၣ်က့ၤမၤကၢၣ်တဘျီ, ဖဲယက့ၤဟးလၢဟီၣ်ခိၣ်ဂီၤ, မ့ၢ်ဝဲဒၣ်တၢ်အိၣ်ဖှိၣ်ဖိတဂၤသံဒီး ဘၣ်တၢ်မၤတၢ်သ့ၣ်နီၣ်တၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ဖဲန့ၣ်န့ၣ် ယက့ၤဒီး ယဘူၣ်သကိးဘါသကိး, ပဘါသကိးယွၤ, ဘါသကိးယွၤဝံၤတဘျီဃီန့ၣ်န့ၣ်ဒီး ယတဲဒ်အံၤ, တၢ်မိၣ်က့ၤဟးယသးလၢယသဝီတဘျးဖိလီၤ. ဒီးယအီဒီးယကိာ်ပူၤဒ်န့ၣ်အဆၢကတီၢ်န့ၣ်န့ၣ်ဒီး သ့ၣ်ညါလၢပှၤသးစၢ်ဖိသ့ၣ်တဖၣ် အဝဲတဲဒၣ်အမိၢ်ဧၢဒီး နမ့ၢ်က့ၤန့ၣ် ပကက့ၤဆှၢနၤဒၣ်. ဖဲန့ၣ်န့ၣ်ဒီး အဝဲသ့ၣ်န့ၣ်က့ၤတီၢ်ယၤလၢ cycle, က့ၤတီၢ်ယၤလၢ cycle ဒီး ပက့ၤသကိးလၢကျဲမုၢ်ခိၣ်, က့ၤတဘျီဃီန့ၣ်န့ၣ် ယက့ၤကွၢ်က့ၤဟံၣ်ဃီတၢ်အိၣ်တၢ်ဆိးအလီၢ်သ့ၣ်တဖၣ်န့ၣ် တဘၣ်လီၢ်ဘၣ်စးဘၣ်. ယသးလီၤဘှါ, ဖဲန့ၣ်န့ၣ် ဖဲယသးလီၤဘှါအဆၢကတီၢ်န့ၣ် ဟံၣ်ဃီတဖၣ်န့ၣ်န့ၣ်ဒီး တဂၤလၢဟံၣ်ဘၣ်မနုၤန့ၣ်န့ၣ်ဒီး တြဲၤသ့ၣ်တဖၣ်အိးထီၣ်အသး, ဒီးတဘျီဃီန့ၣ် တၢ်ဖိတၢ်လံၤသ့ၣ်တဖၣ်တအိၣ်လၢၤဘၣ်. ဖဲန့ၣ်န့ၣ် ယသးတဖျၢၣ်သ့ၣ်နီၣ်ထီၣ်က့ၤအသး ပၢၢ်ထီၣ်ဝဲဒၣ် ဟီၣ်ခိၣ်လီၤ, ဟီၣ်ခိၣ်လီၤ, ဟီၣ်ခိၣ်လီၤ. ဖဲန့ၣ်တဘျီဒီး ယပာ်ဆူၣ်ထီၣ်က့ၤယသး, ယလဲၤလၢတီၤဘျီကၠိ, ယလဲၤလၢတီၤဘျီကၠိဒီး ယလဲၤအိးထီၣ်ကွၢ်က့ၤဝဲဒၣ် တီၤဘျီအခိၣ်တခၢၣ်သ့ၣ်တဖၣ် ယၤသ့ၣ်တဖၣ် တၢ်တမၤဟးဂီၤအီၤဘၣ်. ဖဲန့ၣ်န့ၣ်ဒီး ယတဲဒ်အံၤ, ဒီးတၢ်ဆိၣ်ဂ့ၤလီၤ, ယၤသ့ၣ်တဖၣ် ခိၣ်တခၢၣ်သ့ၣ်တဖၣ်န့ၣ် ဂ့ၤခဲလၢာ်ခဲဆ့လီၤ, ယုၢ်တအ့ၣ်အီၤဘၣ်အဃိန့ၣ် တၢ်ဆိၣ်ဂ့ၤလီၤ. ယစံးဘျုးကစၢ်ယွၤ, ဝံၤဒီးယဟဲက့ၤလီၤ, ဒီးဖဲန့ၣ်န့ၣ် ယတဲဒ်တၢ်လၢတခီနီၢ်န့ၣ်ပအိၣ်ဘဲနီၤ, တခီဖျိ, တခီဖျိန့ၣ်ပအိၣ်ဘဲ, ဖဲန့ၣ်န့ၣ် ယထၢထီၣ်ဘျီဒီး ယဖိလံၤတကျါဒီး ဒီးအမိၢ်ဧၢဒီး နမ့ၢ်သးကအိၣ်တခီဖျိဒီးတဲမးဒီး ပကထၢဒုးအီၣ်နၤ, ဘျီဒီးပထၢအီၣ်သကိးတခီဖျိဝံၤဒီး ပဟဲက့ၤလၢဟံၣ်အန့ၣ်န့ၣ် သဝီအခီၣ်အန့ၣ် သဝီအမုၢ်လီၤန့ၣ် ဖဲန့ၣ်န့ၣ် ပပာ်ဖှိၣ်ထီၣ်သကိးပသးဒီး ပစံးဘျုးကစၢ်ယွၤ, ဘါထုကဖၣ်သကိးနီၤ. မုၢ်တနံၤန့ၣ်န့ၣ်ဒီး မ့မ့ၢ်ဒၣ်ဝဲတၢ်ဘၣ်ကစၢ်ယွၤအသးန့ၣ်ဒီး ပကက့ၤထံၣ်လီၤပသး, ပကက့ၤအီၣ်ဘၣ်တခီဖျိ, ပကက့ၤအီၣ်ဘၣ်စ့ၢ်ကီးထံ လၢကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤလၢပဂီၢ်လီၤ. ဘၣ်ဆၣ်သနာ်က့ဒီး ပဘၣ်အၢၣ်လီၤတူၢ်လိာ်ယွၤအတၢ်သုးတၢ်ကျဲၤလီၤ. ကစၢ်ယွၤကျဲၤဒၣ်န့ၣ် ပနၢ်တပၢၢ်ဘၣ်နီၤ. ဖဲန့ၣ်န့ၣ်ဒီး ယဟဲက့ၤဒီး ယသကိးမုၣ်တဂၤ အဝဲဟဲလၢအန့ၣ်န့ၣ်ဟီၣ်ခိၣ်ဂီၤ, အဝဲတဲဒၣ်ဒ်အံၤဒီး တၢ်မိၣ်က့ၤပသံးသးသးလၢသဝီမးဒီး သးအိၣ်တကဲလၢၤဘၣ်တဲဒၣ်. ဒီးယတဲဒၣ်နက့ၤမး, အဝဲတဲဒၣ် နဲဒၣ်န့ၣ် နဟဲက့ၤလၢယလီၢ်ခံနာ်သက့န့ၣ် နက့ၤတုၤလၢယမဲာ်ညါဒီး, မ့မ့ၢ်ယၤန့ၣ်န့ၣ် ယဘၣ်ဟဲပသံးန့ၣ်န့ၣ် ကျဲန့ၣ် 3 နၣ်ရံၣ်ကျဲ, ယဘၣ်ဟဲန့ၣ်ကျဲန့ၣ် 3 နၣ်ရံၣ်ကျဲနီၤ, ယဘၣ်ဒိးဒီးလံာ်, ယဘၣ် ခီမ့ၢ်န့ၣ် သဝီဒီးအဝဲအိၣ်တၢ်လီၢ်န့ၣ် ဘူးလီၤဘၣ်ဆၣ်သနာ်က့န့ၣ်န့ၣ် တက့ၤနုာ်ဘၣ်လၢသဝီပူၤဘၣ်. ဖဲန့ၣ်ဘျီဒီး ယတဲအီၤဒ်အံၤ ဒီးယၤဒၣ်ယမ့ၢ်သရၣ်မုၣ်ဧၢ, ယမ့ၢ်သရၣ်မုၣ်အဃိသတးန့ၣ်ဒီး ယအိၣ်အီၤဒီးယဖိခွါသ့ၣ်တဖၣ် လၢအဆှၢထီၣ်ဆှၢလီၤယၤလၢ cycle အဃိဒီး ယက့ၤတုၤလီၤနီၤ. နဲဒၣ်န့ၣ်န့ၣ်ဒီး နအိၣ်ဒီးလံာ်ဖိတၢ်ဖိဒီး နဒိးလံာ်ဒီးမ့ၢ်တံာ်တာ်နာ်သက့ဒီး နဟဲတုၤလီၤမၢ်န့ၣ်နီၤ. ပဘၣ်ထံၣ်က့ၤလၢအဂ့ၤဒီးအကပီၤတကပၤ လၢတၢ်ကီတၢ်ခဲအခါဒၣ်လဲာ်, တၢ်ကီတၢ်ခဲအခါဒၣ်လဲာ် တၢ်လၢပဆၢမိၣ်န့ၢ်သးလီသ့ၣ်တဖၣ်န့ၣ်န့ၣ်ဒီး ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢပဂီၢ်အဃိန့ၣ်န့ၣ်ဒီး စီၤဒၤဝံးစံးဝဲဒၣ်, မ်ယသုတမၤဒ်အံၤတဂ့ၤ, ပှၤလၢအမၤဝဲလၢအသးသမူတဖၣ်အသွံၣ်န့ၣ် ယကအီစ့ၢ်ကီးဧါ. အဝဲထံၣ်လီၤက့ၤဝဲဒၣ်အတၢ်ဂံၢ်စၢ်ဘါစၢ်, ဒီးတဘျီဃီန့ၣ် အဝဲသ့ၣ်ညါလီၤက့ၤအသးလၢ ကဘၣ်ညိကွံာ်ဝဲဒၣ်တၢ်အဲၣ်လီၤသး, တၢ်အဲၣ်လီၤသးန့ၣ် သုတအိၣ်လၢအပူၤတဂ့ၤ. အဃိဒီးပမၤန့ၢ်က့ၤတၢ်ဂံၢ်တၢ်ဘါ, ပမၤန့ၢ်က့ၤတၢ်မၤလိ လၢခီမ့ၢ်န့ၣ်န့ၣ်ဒီး ပဘၣ်ထံၣ်လီၤက့ၤပသး ဒ်ပမ့ၢ်ပှၤဂံၢ်စၢ်ဘါစၢ်, ဒီးတဘျီဃီန့ၣ်န့ၣ် တၢ်အဲၣ်လီၤသးန့ၣ် သုတအိၣ်လၢပပူၤတဂ့ၤ. အဝဲန့ၣ်န့ၣ်မ့ၢ်ဝဲဒၣ်စီၤဒၤဝံးသိၣ်လိပဝဲနၤယၤသ့ၣ်တဖၣ်န့ၣ်လီၤ. ခံဘီတဘီန့ၣ်ဒီး ဒုးထံၣ်က့ၤအီၤလၢကဘၣ်အဲၣ်ပှၤဂၤလီၤ. ဒုးထံၣ်က့ၤပှၤဂၤလၢကဘၣ်အဲၣ်ပှၤဂၤလီၤ. ပှၤအဆူၣ်သၢဂၤအံၤန့ၣ်န့ၣ်ဒီး မ့ၢ်ဒၣ်စီၤဒၤဝံးအခ့အပှၤလီၤ. မ့ၢ်စံးဝဲဒၣ်လၢသံန့ၣ်ကဘၣ်သံလီၤ. မ့ၢ်စံးဝဲဒၣ်လၢမူဒီးကဘၣ်မူလီၤ. တၢ်သံတၢ်မူန့ၣ်အိၣ်ဒၣ်လီၤလၢစီၤဒၤဝံးအစုပူၤလီၤ. ပှၤသ့ၣ်တဖၣ်အံၤန့ၣ် မ့ၢ်ဒၣ်ထံလၢစီၤဒၤဝံးအစုပူၤန့ၣ်လီၤ. ဂၢ်လီၤကွံာ်မ့ၢ်ဂ့ၤ, အီမ့ၢ်ဂ့ၤ, အဝဲသ့ၣ်န့ၣ်န့ၣ် မၤမနုၤမးတသ့ဘၣ်. စီၤဒၤဝံးတထံၣ်လၢၤအီၤ ဒ်အမ့ၢ်ဝဲဒၣ် ထံလၢအိၣ်လၢအစုညါသးအပူၤလၢၤဘၣ်. ထံၣ်ဝဲဒၣ်ပှၤသ့ၣ်တဖၣ်အံၤ မ့ၢ်ပှၤလၢအကါဒိၣ်, ဒီးဒ်န့ၣ်အသိးန့ၣ် မ့ၢ်ပှၤစဲးနီး, မ့ၢ်ပှၤသးဒူ, ဒီးမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. ဒီးမ့ၢ်စ့ၢ်ကီးပှၤသ့ၣ်တဖၣ်လၢ တူၢ်ဆါခီၣ်ဆါအသးလၢပှၤဂၤအဂီၢ်, ဒီးညိကွံာ်အသးလၢစီၤဒၤဝံးအဂီၢ်ဘူးဝဲန့ၣ်လီၤ. အဝဲထံၣ်လီၤက့ၤဝဲဒၣ်အသးလၢ ကဘၣ်မ့ၢ်ပှၤလၢအဲၣ်ပှၤဂၤ, ပှၤလၢအခိၣ်ဃၢၤသ့ၣ်တဖၣ်စ့ၢ်ကီးန့ၣ်လီၤ. ကဘၣ်သ့မၤတၢ်လၢပှၤဂၤအဂီၢ်စ့ၢ်ကီးန့ၣ်လီၤ. ဒ်ပှၤအဆူၣ်သၢဂၤအံၤ မ့ၢ်တၢ်အံၤ မ့ၢ်တၢ်တဖၣ်လၢအဒုးထံၣ်လီၤက့ၤဝဲဒၣ်အသး လၢအဝဲကဘၣ်သ့ၣ်ညါလီၤက့ၤအသး လၢခီမ့ၢ်န့ၣ်န့ၣ်ဒီး ကဘၣ်အဲၣ်စ့ၢ်ကီးပှၤလၢ ပှၤဂုၤပှၤဂၤသ့ၣ်တဖၣ်န့ၣ်န့ၣ်ဒီး အဝဲထံၣ်လီၤက့ၤအတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်လီၤ. အဃိဒီးလဲၤသကိးတၢ်, ဒီးတဘျီဃီန့ၣ် ဒ်မ့ၢ်ပှၤမၤသကိးတၢ်ဖိသ့ၣ်တဖၣ်အသိးန့ၣ်ဒီး အသးတီလၢကမၤသကိးတၢ် လၢတၢ်မၤသကိးတၢ်အပူၤန့ၣ်လီၤ. ပသ့ၣ်ညါစ့ၢ်ကီးလၢ အဝဲမ့ၢ်ပှၤတဂၤလၢ အဲၣ်ပှၤဂၤ, ဒီးတဘျီဃီန့ၣ်န့ၣ်ဒီး တထံၣ်လီၤက့ၤ, တထံၣ်ဝဲဒၣ်ပှၤဂၤအတၢ်ဂံၢ်စၢ်ဘါစၢ်ဘၣ်. မ့မ့ၢ်တခီန့ၣ်န့ၣ်ဒီး မ့ၢ်ပှၤတဂၤလၢသ့ထံၣ်ပှၤဂၤအတၢ်ဂံၢ်ဆူၣ်ဘါဆူၣ်, ဒီးတဘျီဃီန့ၣ်န့ၣ်ဒီး မၤသကိးဘၣ်ဒံးဝဲဒၣ် မၤသကိးဘၣ်တၢ် လၢတၢ်မၤသကိးတၢ်အဃိန့ၣ်န့ၣ်ဒီး အဝဲတဲဒၣ်ဒ်အံၤ, ပှၤသ့ၣ်တဖၣ်အံၤ စိာ်ဝဲအသးသမူ, စိာ်ဝဲအသးသမူလီၤ. အီဝဲအသးတအိၣ်လၢၤဘၣ်. အခီပညီန့ၣ်န့ၣ် ထံတခွးလၢပှၤအဆူၣ်သၢဂၤ က့ၤဟံးန့ၢ်အီၤန့ၣ်န့ၣ် ကအီဝဲဒၣ်လဲာ်န့ၣ်န့ၣ်ဒီး တအီဝဲလၢၤဘၣ်. လၢတၢ်ကီတၢ်ခဲ လၢတၢ်ဃံးတၢ်စ့ၤ လၢတၢ်နးတၢ်ဖှီၣ်အပူၤန့ၣ်န့ၣ်ဒီး ပှၤသၢဂၤအံၤန့ၣ်န့ၣ်ဒီး အန့ၣ်န့ၣ် ခီပညီန့ၣ်န့ၣ်ဒီး တသးလီလၢအသးသမူဘၣ်. ဒ်သိးစီၤဒၤဝံးကအီဘၣ်ထံတခွးအဂီၢ်န့ၣ်ဒီး အဝဲသ့ၣ်တဖၣ်န့ၣ်န့ၣ် ဘၣ်ညိကွံာ်အသးအဃိန့ၣ်ဒီး ပသ့ၣ်ညါစ့ၢ်ကီးလၢမ့ၢ်လၢအဝဲအဲၣ်ဘၣ်ဝဲဒီး သးကညီၤဘၣ်ပှၤသ့ၣ်တဖၣ်အံၤဒိၣ်မးအဃိန့ၣ်လီၤ. အဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ တၢ်အဲၣ်ပှၤလၢ တၢ်အဲၣ်ပှၤဂၤစ့ၢ်ကီးန့ၣ်န့ၣ်ဒီး လၢပသးအပူၤစ့ၢ်ကီးန့ၣ် ပတဲသ့ ပတဲဘၣ်, ဘၣ်ဆၣ်သနာ်က့ဒီး တဘျီတဘျီန့ၣ် ပကမၤအီၤန့ၣ် တမ့ၢ်တၢ်အညီလၢပဂီၢ်ဘၣ်. အန့ၣ်န့ၣ် တၢ်လၢယဖိမုၣ်ဒိၣ်အဝဲန့ၣ်န့ၣ် သးလီဝဲဒၣ်တၢ်အဲၣ်တၢ်ကွံ, အဝဲအပုၢ်ခံဂၤအိၣ်ဘျီဒီး အါတက့ၢ် ယဦးစားပေးဒၣ်အပုၢ်ခံဂၤဒီး ယမံဒၣ်အပုၢ်ခံဂၤ, အဝဲဒၣ်မိၢ်ဧၢ, မံအီၤလၢယကပာ်ဖိတလါလီၤမၢ် တဲဒၣ်. ဘျီဒီး ယဆိကမိၣ်သး အီ ယဖိမုၣ်တဂၤအံၤန့ၣ်န့ၣ်ဒီး ခီမ့ၢ်န့ၣ်န့ၣ် ယပာ်ကွံာ်အီၤလၢတၢ်ကပၤယံာ်တ့ၢ်မးလံ, ဒီးယတဆိကမိၣ်ဒၣ်လဲာ်လၢအဝဲကလိၣ်ဘၣ်တၢ်အဲၣ်တၢ်ကွံဘၣ်. ဘၣ်ဆၣ်သနာ်က့ဒီး အဝဲတဲအမိၢ်ဧၢ ဖီၣ်ဟုယၤ, မံအီၤလၢယကပၤတလါဖိမး. တဘျီဃီန့ၣ် ယသ့ၣ်ညါလီၤက့ၤယသးဒ်ယမ့ၢ်မိၢ်တဂၤအသိးန့ၣ်ဒီး ယဟ့ၣ်ယဖိတဂၤအံၤန့ၣ်န့ၣ် တၢ်အဲၣ်တၢ်ကွံန့ၣ်န့ၣ် တလၢတပှဲၤဘၣ်အဃိန့ၣ်ဒီး ယဖိဘၣ်ဃ့က့ၤယၤတၢ်အဲၣ်တၢ်ကွံ, ဒီးဖဲန့ၣ်ယဖီၣ်ဟုထီၣ်ဒီးအသးန့ၣ်မုာ်ထီၣ်လီၤ. အဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ ပတၢ်ဘၣ်ထွဲဒီးပှၤလၢပခိၣ်ပဃၢၤစ့ၢ်ကီးန့ၣ်ဒီး အါစုအါဘျီန့ၣ် ယဲယဆိကမိၣ်သးလီၤလၢ ယဲယၤန့ၣ်န့ၣ် ယမၤယသးန့ၣ်န့ၣ်ဒီး ယကတိၤတၢ်ကၢ, ဒီးဝံၤတဲဒီး ယမ့ၢ်ဟးထီၣ်အလီၢ်နာ်က့ကၢ, အဃိန့ၣ်န့ၣ် တမ့ၢ်လၢပှၤကလိၣ်ဘၣ်ယတၢ်အဲၣ်တၢ်ကွံဘၣ်. လၢခံန့ၣ်န့ၣ် ယမၤလိကွၢ်က့ၤအီၤ ဒ်လဲၣ်ဂ့ၤဒ်လဲၣ်န့ၣ် ပှၤကိးဂၤဒဲးန့ၣ်လိၣ်ဘၣ်တၢ်အဲၣ်တၢ်ကွံလီၤ. အဃိန့ၣ်န့ၣ်ဒီး တၢ်အဲၣ်တၢ်ကွံန့ၣ်န့ၣ်ဒီး ပဟ့ၣ်အီၤသ့. အဃိန့ၣ်န့ၣ်ဒီး ယတဲ ယဲယၤန့ၣ် ယဒုးဖးဒိၣ်က့အဃိသတးန့ၣ်န့ၣ် ယအဲၣ်တၢ်သ့, ယအဲၣ်တၢ်သ့အဃိသတးန့ၣ်ဒီး ယဘၣ်ဟ့ၣ်ပှၤဂၤလၢတၢ်အဲၣ်မ့ၢ်နီၤ. တဘျီန့ၣ် ပဟ့ၣ်တၢ်အဲၣ်တန့ၢ်ဘျီန့ၣ်န့ၣ် ပအဲၣ်ဒၣ်လၢတၢ်အဲၣ်ဖံးဆၢမဲာ်အဃိန့ၣ်ဒီး ယသကိးလၢယမၤသကိးတၢ် သရၣ်စၢ်ကဘီထူ အဝဲဘှီယၤထီဘိလီၤ. အဝဲတဲဒၣ် သရၣ်မုၣ်ဒီး နမၤနမဲာ်တဘ့ၣ်ဟ့ယုၢ်ဟ့ယုၢ်, ယတဲဒီးယမဲာ်တဘ့ၣ်ဟ့ယုၢ်မး ယတသ့ၣ်ညါလီၤယသး ယဆိကမိၣ်သးလၢယမဲာ်တဘ့ၣ်လီၤအဲၣ်ထီဘိလီၤအံၤဒီး ဝံၤတဲဒီး ပမၤသကိးတၢ်ဒီးသရၣ်ဒိၣ်ယိၤအ့လး, အဝဲနာ်က့န့ၣ်န့ၣ် တဲယၤလီၤ, အဝဲသိၣ်ယၤ, တဲယၤလၢယမဲာ်တဘ့ၣ်န့ၣ် အတၢ်ဟ့ယုၢ်လၢ်. ယတဲယဆိကမိၣ်သးယမဲာ်တဘ့ၣ်န့ၣ်လီၤအဲၣ်ထဲအံၤဘၣ်ဆၣ်သနာ်က့န့ၣ် သုတဲလၢဟ့ပသ့ၣ်, ဘျီဒီးယဘၣ်ကွၢ်လီၤက့ၤယမဲာ်လၢမၤကိဒီးယဘၣ်နံၤလီၤတဂၤလီၤ. ဃၣ်ခိၣ်ဒီးနံၤ ဃၣ်ခံဒီးနံၤ, အဃိန့ၣ်လၢလီၢ်ခံန့ၣ် ယမ့ၢ်ထံၣ်ပှၤညီန့ၣ်န့ၣ်ဒီး ပှၤနံၤမ့ၢ်မုၢ်နံၤနံၤမ့ၢ်တမ့ၢ်လၢ ယအ့ပၠးလၢယမဲာ်လီၤ. ယအ့ပၠးလၢအန့ၣ်န့ၣ်နီၢ်နီၢ်န့ၣ်န့ၣ် ယတအဲၣ်ဒိးနံၤဘၣ်. နာ်သက့န့ၣ်န့ၣ် ဒ်သိးယမဲာ်တဘ့ၣ်ကလီၤအဲၣ်လီၤကွံအဂီၢ်န့ၣ်ဒီး ယဟ့ၣ်ပှၤဂၤတၢ်အဲၣ်တၢ်ကွံမ့ၢ်တန့ၢ်ဘၣ်ဆၣ်သနာ်က့ဒီး ယမဲာ်ဖိတဘ့ၣ်ပှၤမ့ၢ်ထံၣ်အီၤလၢ အခီပညီန့ၣ်န့ၣ် အနံၤအအ့ဒီးပှၤသးကခုမ့ၢ်နီၤန့ၣ်, အဃိန့ၣ်န့ၣ် တၢ်အဲၣ်တၢ်ကွံန့ၣ် ပဝဲကိးဂၤဒဲးပလိၣ်ဘၣ်စ့ၢ်ကီးန့ၣ်လီၤ. သၢဘီတဘီဒီးအကတၢၢ်တဘီတဲဒၣ်ဒ်အံၤ, ဒုးထံၣ်ထီၣ်က့ၤအသးလၢကဘၣ်အဲၣ်ယွၤလီၤ. အကတၢၢ်တဘီန့ၣ် ဒုးထံၣ်ထီၣ်က့ၤအသးလၢကဘၣ်အဲၣ်ယွၤလီၤ. ကစၢ်ယွၤလၢအလၢပှဲၤဒီးတၢ်ကဟုကညီၢ်တဂၤအံၤ, ဒီးတၢ်စိတၢ်ကမီၤတဂၤအံၤ, စီၤဒၤဝံးကိးထီၣ်အီၤ ဖဲအလိၣ်ဘၣ်အီၤတဘျီလၢ်လၢ်, သ့ၣ်ညါဝဲလၢကစၢ်ယွၤန့ၣ်မၤစၢၤအီၤ, ကစၢ်ယွၤန့ၣ်အိၣ်ဒီးအီၤ, ကစၢ်ယွၤန့ၣ်ဒုးပူၤဖျဲးအီၤဒီးဒုၣ်ဒါအသီသ့ၣ်တဖၣ်, ဖဲန့ၣ်န့ၣ် အဝဲထိၣ်ဖုၣ်လီၤအသး ဒီးညိကွံာ်ဝဲဒၣ်, ကစၢ်ယွၤန့ၣ်န့ၣ်ဒီး ထိၣ်ဖုၣ်လီၤအသးဒီးညိကွံာ်ဝဲဒၣ် အမံၤအသၣ်ခဲလၢာ်, မ့ၢ်ဒီးတဘျီဃီန့ၣ်မၤတၢ်လၢစီၤဒၤဝံးအဂီၢ်, အဝဲန့ၣ်န့ၣ် ပသ့ၣ်ညါစ့ၢ်ကီးလၢ စီၤဒၤဝံးအဝဲပလၢၢ်ဘၣ်ဝဲဒၣ်ကစၢ်ယွၤအတၢ်အဲၣ်, အတၢ်အဲၣ်လၢအဖီခိၣ်, အဃိန့ၣ်န့ၣ် ပသ့ၣ်ညါစ့ၢ်ကီးလၢ ထီဘိန့ၣ်န့ၣ်ဒီး ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ်ဒီး ပဘၣ်သ့ၣ်ညါလီၤပသး လၢကစၢ်ယွၤအတၢ်အဲၣ်ပှၤန့ၣ်န့ၣ်ဒီး မ့ၢ်တၢ်အဲၣ်လၢလၢပှဲၤ, မ့ၢ်တၢ်အဲၣ်လၢတကဒံကဒါဘၣ်. အဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢထံဖိတခွးလၢစီၤဒၤဝံးအစုပူၤအံၤန့ၣ် အဝဲတအီဝဲဘၣ်, အဝဲဂၢ်လီၤဝဲဒၣ်လၢကစၢ်ယွၤအဂီၢ်န့ၣ်လီၤ. အဃိန့ၣ်န့ၣ်ဒီး ဒုးထံၣ်ထီၣ်က့ၤတၢ်အါမံၤလၢစီၤဒၤဝံးအဂီၢ်လီၤ. ဆူတၢ်ညိကွံာ်တၢ်အဲၣ်လီၤသးမ့ၢ်ဂ့ၤ, ဆူတၢ်အဲၣ်ပှၤဂၤဒီး ဆူတၢ်အဲၣ်ယွၤအဂီၢ်န့ၣ်, ဒ်ထံတခွးလၢစီၤဒၤဝံးအစုပူၤ လၢဟ့ၣ်အီၤတၢ်ထံၣ်အသီန့ၣ်, မ်ကဟ့ၣ်ထီၣ်စ့ၢ်ကီးပဝဲ ယွၤအပှၤစီဆှံလၢတၢ်ထံၣ်အသီတက့ၢ်. ဖဲလၢယထီၣ်တၢ်ဆါဟံၣ်အဆၢကတီၢ်န့ၣ်န့ၣ်ဒီး ပှၤတနီၤနီၤန့ၣ်ဆီၣ်ထွဲယၤလၢတၢ်မၤဘူၣ်မၤတီၢ်, ပှၤတနီၤနီၤန့ၣ်ဆီၣ်ထွဲယၤလၢတၢ်ထုကဖၣ်, ပှၤတနီၤနီၤန့ၣ် ဒ်အမ့ၢ်ဝဲဒၣ်ယဖိခွါသးစၢ်, ဖိမုၣ်သးစၢ်သ့ၣ်တဖၣ်န့ၣ်န့ၣ်ဒီး ဟ့ၣ်တၢ်ဆၢကတီၢ်လၢလဲၤခိးယၤ, ပှၤလဲၤခိးတၢ်ဖဲန့ၣ် ခိးပံအဆၢကတီၢ်န့ၣ်န့ၣ် ပှၤလဲၤခိးတၢ်န့ၣ်န့ၣ်လီၤတဂၤလီၤ. ဒီးဝဲဒၣ်ဒီးသရၣ်သမါရန့ၣ်လဲၤအိၣ်သကိးယၤတဘူၣ်ဘၣ်ပျံၤဝဲဒၣ်, အန့ၣ်န့ၣ်တၢ်ဃူတၢ်ဃာ်သ့ၣ်တဖၣ် မ့မ့ၢ်ယဖိသ့ၣ်တဖၣ်န့ၣ်န့ၣ် အဝဲသ့ၣ်တဖၣ်န့ၣ် အဲၣ်ဘၣ်ယၤသူၣ်အိၣ်သးအိၣ်ယၤလဲၤခိးယၤ, တဘျီဃီန့ၣ်ဟ့ၣ်ဆၢကတီၢ်လီၤတံၢ်လီၤဆဲးလီၤ. တဘျီဃီန့ၣ်န့ၣ် ယသ့ၣ်ညါစ့ၢ်ကီးလၢ အန့ၣ်န့ၣ် အဝဲသ့ၣ်တဖၣ်န့ၣ် ဟ့ၣ်အတၢ်ဆၢကတီၢ်လၢလဲၤခိးယၤဂ့ၤဂ့ၤဘၣ်ဘၣ်လီၤ. ဖဲန့ၣ်န့ၣ် ယဖိမုၣ်ဒိၣ်အဝဲတဲဒၣ်, မိၢ်ဧၢဒီး ပှၤသးစၢ်ရၢမးဒီး အန့ၣ်န့ၣ် တသးဘၣ်အၢနၤဘၣ်ဒီး ဒီးနဃါအီၤနာ်သက့န့ၣ်န့ၣ်ဒီး တသးဒိၣ်နၤဘၣ်ဒီး ဒီးနဃါတၢ်မး နတသ့ၣ်ညါလီၤနသးန့ၣ် ခီပညီန့ၣ်န့ၣ်ဒီး ပအိၣ်တဆူၣ် ပအိၣ်လၢလီၢ်မံခိၣ်တၢ်ဆူးတၢ်ဆါ, ဘၣ်ဆၣ်အဝဲသ့ၣ်တဖၣ်န့ၣ်န့ၣ်ဒီး ဟ့ၣ်ထီၣ်အတၢ်အဲၣ်တၢ်ကဟုကယာ် လီၤတံၢ်လီၤဆဲးလၢယဖီခိၣ်ဒီးကွၢ်ထွဲယၤဂ့ၤဂ့ၤဘၣ်ဘၣ်န့ၣ်လီၤ. တုၤလၢယကိးညၣ်ထီၣ်န့ၣ် ယဲတခီန့ၣ်န့ၣ်ဒီး ဖဲယသ့ၣ်ညါထီၣ်က့ၤတၢ်လၢ ခီပညီန့ၣ်န့ၣ်ဒီး ယလီၢ်မံခိၣ် ယသ့ၣ်ညါစ့ၢ်ကီးလၢ ကစၢ်ယွၤန့ၣ်န့ၣ် ဟ့ၣ်ဒံးအီၤယၤတၢ်မူအသါ, ပာ်မူဒံးအီၤယၤ လၢယကအိၣ်မူဘၣ်ဒ်န့ၣ် ခီဖျိလၢ ယတဲယအိးထီၣ်ဘၣ်ဝဲဒၣ် တၢ်ကစီၣ်လၢ ဂီၤခီဂီၤထၢၣ်သၢတၢ်ဘူၣ်တၢ်ဘါဒ်သိးအံၤအဃိဒီး ယမၤန့ၢ်သးအတၢ်ဂံၢ်တၢ်ဘါ, ဒီးယသ့ၣ်ညါစ့ၢ်ကီးလၢအီၤ ကစၢ်ယွၤန့ၣ်ကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢယဂီၢ်, ယမၤမ့ၢ်တကဲယအိၣ်လၢလီၢ်မံခိၣ်ဘၣ်ဆၣ်သနာ်က့ဒီး ခီဖျိလၢယနၢ်ဟူဘၣ်တၢ်ကစီၣ် တၢ်ဟ့ၣ်ဂံၢ်ဘါကစၢ်ယွၤအကလုၢ်ကထါအဃိန့ၣ်ဒီး ယသးန့ၣ်အဂံၢ်ဘါဆူၣ်ထီၣ်က့ၤ, ဒီးယသ့ၣ်ညါလၢကစၢ်ယွၤန့ၣ်န့ၣ် ဆိၣ်ဂ့ၤယၤ ဒီးယအိၣ်ဆူၣ်အိၣ်ချ့ထီၣ်က့ၤ, ဒီး တၢ်လဲၤခီဖျိလၢ 2021 နံၣ်န့ၣ်ဒီး ဖဲလါ October, October ခံနွံတနွံန့ၣ်ဒီး အန့ၣ်န့ၣ် ယလဲၤခီဖျိဘၣ်ခိပံာ်တၢ်ဆါဝံၤ, ဒီးယကိးညါထီၣ်ဒ်န့ၣ်ဒီး ယဟးတသ့ဘၣ်, ဘၣ်ဆၣ်သနာ်က့ဒီးလၢယွၤအဘျုးအဖှိၣ်အဃိဒီး ခဲအံၤန့ၣ်န့ၣ်ဒီး ယလဲၤတၢ်က့ၤတၢ်န့ၣ် တဘၣ်လၢတၢ်နီတမံၤဘၣ်. ယဆၢထၢၣ်ဆ့ၣ်နီၤန့ၣ် ပှၤတဝံၣ်ဆၢထၢၣ်ဆ့ၣ်နီၤဘၣ်လၢယၤဘၣ်. ယအိၣ်ဆူၣ်အိၣ်ချ့ ဂ့ၤဂ့ၤဘၣ်ဘၣ်န့ၣ် ယတဲသ့လီၤ. ဒီးဖဲန့ၣ်န့ၣ် လါ June ထီၣ် 1 သီန့ၣ်န့ၣ်ဒီး ယပုၢ်ဒ့မုၣ် ယပုၢ်ဒ့မုၣ်သဒါန့ၣ်န့ၣ် အဝၤန့ၣ်န့ၣ် စူးကွံာ်အသး အိၣ်လၢကီၢ်ချၢ, ဒီးဖဲန့ၣ်န့ၣ်ဒီး အဝဲဘၣ်ကွၢ်ဆၢၣ်မဲာ်တၢ်လီၤမၢ်ဖးဒိၣ်တမံၤ, ဝံၤန့ၣ်န့ၣ်ဒီး လါ August 17 သီန့ၣ်န့ၣ်ဒီး ယပုၢ်ဒ့ခွါတၢ်အိၣ်ဖှိၣ်သရၣ် အဝဲစ့ၢ်ကီးန့ၣ် စူးကွံာ်အသး, ဒီးဖဲန့ၣ်န့ၣ် ဟံၣ်ဖိဃီဖိတၢ်အိၣ်ဖှိၣ်တဖၣ် ဘၣ်လၢပဘၣ်သုးလီၢ်သုးကျဲ ပဘၣ်န့ၣ်မ့ၢ် ပဘၣ်သုးလီၢ်သုးကျဲအဆၢကတီၢ်, ဒီးတၢ်အိၣ်ဖှိၣ်သရၣ်န့ၣ်န့ၣ်ဒီး အဝဲစူးကွံာ်အသးဘျီဒီး ပမၤမနုၤမးတသ့လၢၤဘၣ်. ဒီးဖဲန့ၣ်န့ၣ် လါ October လါ October အသီ 20 န့ၣ်န့ၣ်ဒီး ယပုၢ်ဒ့မုၣ်လၢအအိၣ်ပၠးတဂၤန့ၣ်န့ၣ်ဒီး အဝဲမၤန့ၢ်ဘၣ်ဝဲဒၣ်ကလံၤတၢ်ဆါ, မၤန့ၢ်ဘၣ်ကလံၤတၢ်ဆါ တဘျီဃီန့ၣ် ဘၣ်ထီၣ်တၢ်ဆါဟံၣ်, ဒီးခဲအံၤန့ၣ် ကစၢ်ယွၤအဘျုးအဖှိၣ်အဃိန့ၣ်ဒီး ဟးထီၣ်ဟးလီၤကတိၤတၢ်သ့, ဘၣ်ဆၣ်သနာ်က့ဒီးအစုဖိတခီန့ၣ်န့ၣ်ဒီး ဟူးဝဲတန့ၢ်ဘၣ်, ဘၣ်ဆၣ်သနာ်က့ဒီးယနာ်လၢ ခီမ့ၢ်န့ၣ်န့ၣ်ဒီး အဝဲစ့ၢ်ကီးန့ၣ်န့ၣ် ကျဲးစၢးဝဲဒၣ်ဒ်သိးကအိၣ်ဆူၣ်အိၣ်ချ့ထီၣ်က့ၤဝဲအဂီၢ်န့ၣ်ဒီး အန့ၣ်ဂ့ၤဝဲဒၣ် exercise မ့ၢ်ဂ့ၤ, ဒီးမ့ၢ်ပှၤတဂၤလၢပာ်ဒိၣ်ထူပာ်ဒိၣ်ယွၤလၢအတၢ်အိၣ်မူ ပူၤသန့ၤသးလၢကစၢ်ယွၤမ့ၢ်နီၤ. အဃိန့ၣ်န့ၣ် ယနာ်လၢကအိၣ်ဆူၣ်အိၣ်ချ့ထီၣ်က့ၤလီၤ. ဒီးဒ်န့ၣ်အသိးန့ၣ်န့ၣ် ဖဲမဟါက လါမးရှး 15 သီ အန့ၣ်န့ၣ်န့ၣ်ဒီး ယက့ၤလၢဟီၣ်ခိၣ်ဂီၤဒီးယ အန့ၣ်န့ၣ် ယ message ကိးန့ၣ်န့ၣ် ပှၤဆှၢယၤနီၤ, နဝဲၢ်ခွါအဒိၣ်ကတၢၢ်တဂၤန့ၣ်ဒီး ကလံၤဘၣ်အီၤ, ကလံၤဘၣ်အီၤဒီးသးပ့ၤနီၣ်အသးတုၤလၢခဲအံၤန့ၣ် တသ့ၣ်နီၣ်က့ၤအသးဘၣ်. ဒီးယဲယၤန့ၣ်န့ၣ်ဒီး ယအိၣ်လၢတီအူ, ယကလဲၤလၢအဝဲသ့ၣ်အိၣ်ဒီး ယလဲၤကသ့ဧါ, တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် အိၣ်ဝးတရံးယၤလီၤ. ယလဲၤတသ့ဘၣ်အဆၢကတီၢ်န့ၣ်န့ၣ်ဒီး ယမ့ၢ်ပှၤမၤမနုၤတဂၤလဲၣ်နီၤ, ယမၤကသ့တၢ်မနုၤလၢယဒီပုၢ်ဝဲၢ်အဂီၢ်လဲၣ်. အိၣ်ဒၣ်ယဘၣ်ဘါထုကဖၣ်ဆၢဂ့ၤဆၢဝါအဝဲသ့ၣ်တဖၣ် လၢတၢ်ထုကဖၣ်လီၤ. ယမၤတသ့ဘၣ်, ဘၣ်ဆၣ်သနာ်က့ဒီး ယနာ်လၢကစၢ်ယွၤန့ၣ်မၤတၢ်သ့, ကစၢ်ယွၤန့ၣ်ကတဲာ်ကတီၤတၢ်သ့. အဃိန့ၣ်န့ၣ်ဒီး ယသ့ၣ်ညါလၢ ကစၢ်ယွၤအဘျုးအဖှိၣ်အဃိဒီး ခဲအံၤန့ၣ်န့ၣ် အဝဲသ့ၣ်နီၣ်ထီၣ်က့ၤအသး, ဒီးအီမ့ၤချီကဲ, ဒီးယသ့ၣ်ညါလၢ တၢ်အိၣ်ဖှိၣ်ဖိသ့ၣ်တဖၣ်, ဒီးဟံၣ်ဖိဃီဖိတဖၣ်န့ၣ် အိၣ်ဝးတရံးအီၤလၢအံးထွဲကွၢ်ထွဲကဟုကယာ်က့ၤအီၤလီၤ. အဃိန့ၣ်န့ၣ်ဒီး ယမၤမနုၤမးတသ့အဆၢကတီၢ်, ယကလဲၤဒီးယလဲၤနာ်က့န့ၣ် တမ့ၢ်လၢယမၤကသ့ဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤ မ့ၢ်ပှၤလၢအစိအိၣ်, အစိဒိၣ်ကမီၤဒိၣ်, မ့ၢ်ပှၤလၢအိၣ်ဒီး မ့ၢ်ပှၤလၢအသ့တၢ်လၢာ်တဂၤအံၤန့ၣ် ကအံးထွဲကွၢ်ထွဲ, ဒီးကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်န့ၣ်န့ၣ်ဒီး ယအိၣ်ဒီးတၢ်နာ်လၢလၢပှဲၤပှဲၤန့ၣ်လီၤ. အဃိန့ၣ်န့ၣ်ဒီး ဆၢကတီၢ်ခဲအံၤန့ၣ်န့ၣ်ဒီး တၢ်လဲၤခီဖျိသ့ၣ်တဖၣ်မ့ၢ်ဒ်လဲၣ်ဘၣ်ဆၣ်သနာ်က့ဒီး ယနီၢ်ကစၢ်ဒၣ်ယဲန့ၣ်န့ၣ် ဒ်စီၤယၤကိာ်ဟံးဃာ်ဝဲဒၣ် ကလူးအခီၣ်ဃံးဃံးအသိးန့ၣ် ယဲယၤနာ်က့န့ၣ် ယဘၣ်ဟံးဃာ်ဒၣ်ကလူးအခီၣ်ဃံးဃံး ဒ်သိးယသုတကဒံကဒါလၢတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်တဂ့ၤန့ၣ်လီၤ. ယဒီပုၢ်ဝဲၢ်န့ၣ်န့ၣ် အိၣ်ဝဲဒၣ်နွံဂၤ, ဒီးခဲအံၤန့ၣ်န့ၣ် စူးကွံာ်အသးသံဝဲဒၣ်သၢဂၤ, ဒီးအိၣ်တ့ၢ်ဝဲဒၣ်လွံၢ်ဂၤ, ဒီးလၢကီၢ်ချၢတဂၤစ့ၢ်ကီးန့ၣ်န့ၣ်ဒီး အိၣ်ဒၣ်မုၣ်ကမဲလီၤ. ဒီးမၤတၢ်သးခုကစီၣ်အတၢ်ဖံးတၢ်မၤဒီးအိၣ်တ့ၢ်ဒီးဖိမုၣ်ယဲၢ်, ဖိမုၣ်ဖိခွါယဲၢ်ဂၤ, ဒီးခဲလၢအိၣ်ပၠးခံဂၤဒ်န့ၣ် ကလံၤဘၣ်အီၤခံဂၤလၢာ်လီၤ. ခဲအံၤန့ၣ်န့ၣ်ဒီး ယတဲဒ်တဘျီတဘျီန့ၣ်န့ၣ်ဒီး ယတဲ တၢ်လၢတၢ်အိၣ်ဖှိၣ်သရၣ်တၢ်ဖံးတၢ်မၤန့ၣ် ယမၤအီၤတဘၣ်ဘၣ်, ယမၤအီၤတသ့ဘၣ်, ဒီးယတဝံသးစူၤတၢ်ဘၣ်အဃိဒီး ယမၤတမုာ်ဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး ယသရၣ်မုၣ်အိၣ်တဂၤ, သရၣ်မုၣ်အဝဲထီဘိန့ၣ်ဟ့ၣ်ဂံၢ်ဘါယၤလီၤ. အဝဲတဲဒၣ်ဒီး ကစၢ်ယွၤန့ၣ် ဟံးထီၣ်ကွံာ်နပုၢ်န့ၣ်အိၣ်ဒီးအခီပညီလီၤ. ယတဲအီၤ သရၣ်မုၣ် ဘၣ်မနုၤအဃိသတးလဲၣ်နီၤ. အဝဲတဲဒၣ်ဒ်ဒီး ကစၢ်ယွၤအဲၣ်ဒိးဃုထၢနၤ, ကစၢ်ယွၤအဲၣ်ဒိးမၢနမၤအတၢ်ဖံးတၢ်မၤအဃိန့ၣ်န့ၣ်ဒီး ကစၢ်ယွၤဟံးထီၣ်ကွံာ်နပုၢ်လီၤ. ယဲယၤန့ၣ်န့ၣ်ဒီး မၤအသးလၢယမၤအသးဒီးစီၤယိၤနါ, ယဟးဆှဲးတၢ်မၤသ့ၣ်တဖၣ်, တၢ်ယမၤမးတသ့တဘၣ်န့ၣ် အဃိန့ၣ်န့ၣ်ဒီး ယဟးဆှဲးအီၤ, ဒီးယသ့ၣ်ညါစ့ၢ်ကီးလၢ ဖဲလၢယအိၣ်ဖဲအံၤနာ်သက့န့ၣ် ယဆိကမိၣ်လီၤ. ပမ့ၢ်က့ၤအိၣ်ဘၣ်ဖုးလၢယတၢ်အိၣ်ဖှိၣ်အပူၤန့ၣ် ယကဘၣ်မၢမတၤကဲတၢ်အိၣ်ဖှိၣ်သရၣ်လဲၣ်န့ၣ် ယဘါထုကဖၣ်ဆိစ့ၢ်ကီးလၢတၢ်ဂ့ၢ်တဖၣ်. ဘၣ်မနုၤလဲၣ်န့ၣ် ပတဲလၢမိၢ်ပၢ်ဖံဖုအတၢ်လီၤစၢၤလီၤသွဲၣ်, မ့ၢ်ယကဘၣ်မၢယဝဲၢ်အဒိၣ်တဂၤဟဲက့ၤမၤဟီဧါ, မ့တမ့ၢ်ဒီးယကဘၣ်မၢယပုၢ်တဂၤဟဲက့ၤမၤ ယတၢ်ဆိကမိၣ်သ့ၣ်တဖၣ်. ဘၣ်ဆၣ်သနာ်က့ခဲအံၤန့ၣ် ကလံၤဘၣ်အီၤခံဂၤလၢာ်အဃိန့ၣ်န့ၣ်ဒီး ယဲယၤန့ၣ်န့ၣ်အီၤ ကစၢ်ယွၤအတၢ်သုးတၢ်ကျဲၤတခါန့ၣ် ယမၤဒ်လဲၣ်နာ်သက့န့ၣ် ယမၤတဘၣ်ဘၣ်ဘၣ်ဆၣ် ယဘၣ်အးလီၤက့ၤယသးလၢကစၢ်ယွၤအစုပူၤလီၤ. အဃိန့ၣ်န့ၣ် တၢ်မၤအသးဒီးပှၤသ့ၣ်တဖၣ်န့ၣ်ဒီး ပကတဲလၢကစၢ်ယွၤန့ၣ် မၤတၢ်တဘၣ်ဧါနီၤ. ပတဲဒ်န့ၣ်တသ့ဘၣ်. ကစၢ်ယွၤန့ၣ်မၤတၢ်န့ၣ်န့ၣ်ဒီး အကမၣ်တအိၣ်နီတဘျီဘၣ်န့ၣ်ဒီး ပဘၣ်အၢၣ်လီၤတူၢ်လိာ်က့ၤလီၤ. အဃိန့ၣ်န့ၣ်ဒီး ဒ်ဝံယၡါယၤ 55 အဆၢဖိ န့ၣ်န့ၣ် 18 အဆၢဖိ 8, 9 န့ၣ်တဲဒၣ်ဒ်နီၤ, သုတၢ်ဆိကမိၣ်တမ့ၢ်ယတၢ်ဆိကမိၣ်ဘၣ်, သုကျဲတမ့ၢ်ယကျဲဘၣ်, ယွၤစံးဝဲဒၣ်အသိးန့ၣ်ဒီး ပဘၣ်အၢၣ်လီၤတူၢ်လိာ်က့ၤယွၤအတၢ်သုးတၢ်ကျဲၤ ယွၤအတၢ်ဘၣ်အသး, ပှၤကညီကွၢ်ပှၤမဲာ် မ့မ့ၢ်ယွၤကွၢ်ပှၤအသးလီၤ. တဘျီတဘျီလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ပတဲပမၤတသ့ဘၣ်, ပမၤတဘၣ်ဘၣ်ဘၣ်ဆၣ်သနာ်က့ဒီး ကစၢ်ယွၤအတၢ်သုးတၢ်ကျဲၤအံၤန့ၣ် ပနၢ်တပၢၢ်ဘၣ်အဃိဒီး ဒ်ကစၢ်ယွၤသုးတၢ်ကျဲၤတၢ်လၢပဂီၢ်အဂ့ၤဒီးအကြၢးကတၢၢ်န့ၣ်ဒီး ပကဘၣ်အၢၣ်လီၤတူၢ်လိာ်က့ၤ ဒီးပကဘၣ်စံးဒ်စီၤဒၤဝံးလီၤ. ထံဖိတခွးလၢစီၤဒၤဝံးအစုပူၤန့ၣ်န့ၣ် အဝဲကအီဝဲဒၣ်လဲာ်န့ၣ်ဒီး ထံၣ်လီၤက့ၤတၢ်ဂံၢ်စၢ်ဘါစၢ် ဒီးညိကွံာ်အသး လၢပှၤဂၤအဂီၢ်, ဒီးတဘျီဃီန့ၣ်န့ၣ် အဝဲအဲၣ်စ့ၢ်ကီးပှၤလၢအဃၢၤ, ဒီးတဘျီဃီန့ၣ်ဒီး အဝဲသ့ၣ်ညါဝဲဒၣ်ယွၤအတၢ်အဲၣ် ယွၤအတၢ်ဆိၣ်ဂ့ၤ လၢအဝဲတၢ်အိၣ်မူပူၤအဃိန့ၣ် ပဝဲနၤယၤသ့ၣ်တဖၣ်စ့ၢ်ကီး ပတၢ်လဲၤခီဖျိမ့ၢ်ကီမ့ၢ်ခဲထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ပကသ့ဂံၢ်ထီၣ်က့ၤယွၤအဘျုးအဖှိၣ်တၢ်ဆိၣ်ဂ့ၤ, ဒီးပဟဲအိၣ်ဘၣ်လၢတၢ်လီၢ်ဒ်သိးအံၤန့ၣ်ဒီး တမ့ၢ်လၢပအဲၣ်ဒိးဟဲဘၣ်, ပဘၣ်သ့ၣ်ညါလီၤပသး လၢမ့ၢ်ကစၢ်ယွၤဆှၢပှၤ လၢပကဟဲဒီးမၤန့ၢ်သးအတၢ်ဂံၢ်တၢ်ဘါ, ပကမၤန့ၢ်စ့ၢ်ကီးနီၢ်ခိအဂံၢ်ဘါ လၢပအီၣ်ပအီ ပအိၣ်ပဆိးခဲလၢာ်မ့ၢ်ယွၤအတၢ်ဆိၣ်ဂ့ၤအဃိဒီး ပအီၣ်တ့ၢ်လံတၢ်ဆိၣ်ဂ့ၤအတၢ်အီၣ်အဃိဒီး ပကအိၣ်မူသကိးလၢတၢ်ဆိၣ်ဂ့ၤအဖီခိၣ်, ပသုတကၢးလၢတၢ်အဲၣ်ဘူၣ်ထူဘါယွၤတဂ့ၤ, ပကဟံးဃာ်ကလူးအခီၣ်ဃံးဃံး, ဒီးပကလဲၤခီဖျိကဒီးမုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤ ယွၤအလၤကပီၤအဂီၢ်တက့ၢ်. တၢ်ဘျုး.